ပကဒိးန့ၢ်ပၢ်က့ၤ, လၢဘၣ်, ပျ့မးဘျီတိၢ်ငါပျ့ညါ, ကဲအီၣ်ဒီးပၢ်လိၤ, ဘၣ်ဘၣ်ဘၣ်, ဘိဘိ နတံၢ်ကပျၢ်, ယၤ, နတံၢ်ဘၣ်လၢ YouTube ပူၤလၢယၤပှၤအံၤ, အကဲအံၤဒုး နထံၣ်ဘၣ်နီၢ်ကီၢ်လံနီၤ, တၢ်ခါနအီၣ်ဝံၣ်ပာ်က့ၤ, နအီၣ်လၢတဘျုးမးလၢကၠိကၠိ, တၢ်ခါပာ်န့ၢ်နၤ အီၣ်ဘျုးဝံၤမး, လၢယတကွံတၢ်လၢယဟံၣ်နၤဃါ ယချီန့ၣ်, နချီမ့ၢ်ဘဲ, တဘဲ, နချီမ့ၢ်ဘဲန့ၣ် ဝံၣ်ပှၢ်, ယတကွံကဆီမဲတၢ်ခါ, ပာ်က့ၤ, ကီၢ်ဖဲအိၣ်, ကဲထံချီထံချီ, ထံချီယန့ၢ်ကၢ်တၢ်ဝဲနီၤ, ထံချီထံချီယန့ၢ်ကွၢ်အံၤ, ကဲလၢထံချီပာ်က့ၤလၢထံနီတဘျီ, ပာ်ကၠိ, ပပံ, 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 ဝဲပှၤဒီမုၣ်ဧၢ, နလဲၤလၢယဒ့မုၣ်ဃၢၤဒံး, ဝဲပှၤဒီမုၣ်အဲၣ်နၤဖးဒိၣ်, ဆ့ၣ်နီၤ ဆ့ၣ်နီၤ မ့ၢ်ကဆ့ၣ်နီၤ, နဟဲဒီးချံအီၤ, ဘၣ်လီၤနအိၣ်ဆူၣ်ဧါ, ဘၣ်လၢအဝဲ နအိၣ်တဆူၣ်ဘၣ်လၢ နတၢ်တဘိန့ၣ်မး, ပာ်ကံနခိၣ်ဖျီၣ်လၢလဲၤန့ၢ်ဝဲလဲၣ်, တၢ်လီၤတၢ်လီၤ, မ့ၢ်ဧါ, နဘၣ်ယူးယီၣ် ကြၢးစိ, ယဟဲမၤဂ့ၤတၢ်ခါဒ်လီၤ, နအီၣ်တဘျုးဟီသ့ယီၤ, တဘျုးဟီယီၤ, ဖိတဒါလဲၣ်ဂ့ၤ, ယဖိတဒါဂ့ၤ, တကပီၤနီၤ, တၢ်တကပီၤနီၤ, အီၣ်ထီၣ်မ့ၣ်အူဒံးဧါ ဒ့မုၣ်, တၢ်ခံဖျၢၣ်န့ၣ် အီၣ်ထီၣ်တဖျၢၣ်လၢန့ၣ်, ယတံၤ, ယတံၤ, ယဒ့မုၣ်, အိၣ်တဘျီ, ယပုၢ်ကလဲၤဘုၣ်လီၤထီၣ်ဆၣ်ယၤ, အဝဲယတဲန့ၢ်အီၤ, ယတဲန့ၢ်အီၤ, လဲၤအီၣ်ခီနီၤ, ယပှ့ၤခီနီၤဖဲန့ၣ်ခံဘိ, ယသရၣ်ဆၣ်ကုၢ်ဟဲကၠီၤထီၣ်ဆၣ်, အီၣ်ထီၣ်ဆၣ်တဂ့ၤနီၤ အဝဲတဘျံးအီၣ်မး အဝဲထီၣ်ဆၣ် အဝဲအီၣ်ခဲခဲ, ပှၤရၢအီၣ်ခဲခဲ, မၢလၢအီၣ်ထူၣ် နမၢအီၣ်ထူၣ်ဧၢ မုၣ်ကနီၤဖှၣ်ဧၢ, ယၤဖိသၣ်ခီပှၤနသ့ၣ်ညါလၢၤဘၣ်, မၤတဂ့ၤနီတမံၤနီၤ, နဟဲဒီးချံအီၤဘၣ်က့ၤ, စကဲလၢ, နခံတဆါ, နခံတဆါယၤ, ခံဆါန့ၣ်အဂီၢ်, ဟဲဒီးစကဲ, အဝဲ, အကွၢ်ရီဘၢ, ကွၢ်လီၤဘၢ, ရီဘၢဒ့လီၤတဲာ်သီၣ်ခါဒီး, မိၢ်တသံလံ ဝဲမၤလၢမၤတၢ်လၢကစၢၢ်ကပၤန့ၣ်, တၢ်အဝဲသ့ၣ်တၢ်လီၢ်န့ၣ်, အဝဲတၢ်တပၢၤဘၣ်န့ၣ်, မိၢ်တသံလံဘျီ အမါတၢ်အိၣ်လၢ အဝဲ, တုၤလၢအမါဟဲစံၣ်ကွၢ်ဘျီ, သံဘၣ်ရီဘၢဒ့လီၤတဲာ်ဒီး, အံၤအိၣ်ခွဲးလၢယၤ, ပှၤဘၣ်သးထံၣ်သးယဖုယီၢ်ကွၢ်နီၤ, ကွၢ်သကိး, ပထံၣ်ဘၣ်ပဖုယီၢ်လံ, ခဲပထံၣ်ဘၣ်ဖုယီၢ်လံနီၤ ပထံၣ်ဘၣ်ပဖုယီၢ်, ဖိတဒါအိၣ်ခိးဒိဧါ, ပထံၣ်ဘၣ်ဖုယီၢ်, ဖုယီၢ်နၢ်လိၤလီၤ အံၤဖုယီၢ်တဘျီညါဟဲဟး, ခဲအီၤကဒီး ပကအီၣ်ထီၣ်ညါလီၤ, က့ၤလၢ, ယပကလဲၤအီၣ်တကိးဒၣ်ဒီး ယတံၤသ့ၣ်မနုၤ, တၢ်မိၢ်ပှၢ်တဘ့ၣ်, အလံတၢ်ဘျုး, မၤဂုာ်သီခိၣ်တကဲး, ခံကဲး, သၢကဲး, သၢကဲး, လွံၢ်ကဲး, တၢ်ဂၤန့ၣ်လီၤ, ဂုာ်သီကွဲး, ဘၣ်သိၣ်ကွဲး, ကထီကွဲး, ဂၤန့ၣ်နၤ, အလံနၤ, သၢဘျုးကိးဒ်လဲၣ်, ဃုအီၣ်ဒၣ် ဃုအီၣ်ဒၣ်, ပာ်ကံ, ထံထီၣ်သိ, နအီၣ်ထီၣ်သိ, ဒီးနဒီး, ညၣ်ပာ်ထူၣ်ဃာ်ဝံၤလီၤဘၣ်ယံၤ ညၣ်ပာ်ထူၣ်, ပအီၣ်မ့ၢ်ဝံၤဖဲမုၢ်ကၢဒီးပရၤ, နဟဲနီၢ်ကၠးကဲ, မနုၤပဆ့ၣ်နီၤဝဲလီၤအံၤ, ပာ်ကံ, သီလၢပူၤပှဲၤသုမုၢ်ကအီၣ်မ့ၢ်, အဒၢးထီၣ်ကါဖျိးအံၤတနီၤလံတၢ်အံၤ အီၣ်ဒီးမ့ၤသ့ဘၣ်ယမ့ၤအိၣ်လီၤန့ၣ်, မၤမ့ၤလီၤ, ဘုလီၤန့ၣ်နၤ, အီၣ်လိာ်ကွဲလၢ်, နပာ်ကဲအမံၤဧါ, အဝံၤတၢ်, နအီၣ်မ့ၤဝံၤလံဧါသ့ နဟဲတလီၤဘဲဒိၣ်ဒိၣ်ဘၣ်ယကနၣ်, ဘၣ်လီၤ, အိၣ်တကၠိၢ်ဘၣ်ပှဲၤသီလၢၤဘၣ်တဲ, သၢသီညါ, ကိညါလီၤကဲ, နဘၣ်ဟဲအီၣ်တိၢ်ကံသ့ကဲကဝၤဖျီသး, တိၢ်ကံ တိၢ်ကံ ပာ်ယံၤထံၣ်ဘၣ်ဘျီ ပှၤအဲၣ်ဒိးထံၣ်တၢ်ဖုယီၢ်ညါ ပှၤကသံလီၤ, ဒီးပှၤကဆၢန့ၢ်နၤစ့ဘၣ်လဲၤအိၣ်ဘျီ, ပှၤဆၢန့ၢ်နၤစ့နီၤ, ပှၤအိၣ်လၢတၢ်ဟးလီၢ်ပူၤဘၣ်သီၣ်, ပှၤအိၣ်တၢ်ဟးလီၢ်ပူၤဘၣ်, နအိးထီၣ်ထံဆူၣ်ဆူၣ် ထံဒုးလီၤဒ့မုၢ်, ထံချီကလးလံ, ပကထံၣ်ဘၣ်ပပၢ်ကံဖုယီၢ်မၤဒီး, နခိၣ်ဖျီၣ်ဘျၢၣ်လီၤဂာ်လၢသုးခိၣ်ခိၣ်ဖျီၣ်ဒီး, မၤလၢထံနီဘျၢၣ်ဃၣ်ဃၢၤဘၣ်အံၤ ပကထံၣ်ဘၣ်ပပၢ်ကံလၢကၠီလီၤ, အဝဲ, ပၢ်ကံလီၤအဲၣ်မး တမ့ၢ်ကၠီလီၤအဲၣ်ဘၣ် တၢ်တဂၤအံၤ ပၢ်ကံလီၤအဲၣ်, ပၢ်ကံလီၤအဲၣ် အမဲအိၣ်တကပၤလီၤ, အဝဲတကပၤ, အဝဲတကပၤယဲၢ်ဘျဲၣ်ဝဲဒၣ်လီၤ, မ့ၢ်ထီၣ်သိဒုးအီၣ်ဝဲဖးဝံၤန့ၣ် ပှၤကဆၢန့ၢ်အစ့ဘၣ်လဲၤအိၣ်ဖဲလဲၣ်, သံလၢာ်လံ, ပှၤဆၢန့ၢ်နၤစ့ဘၣ်လဲၤမနုၤ, သံလၢာ်လံ, မတၤဂၤလၢကဆၢန့ၢ်အစ့ဘၣ်လၢဘၣ်ဆၢန့ၢ်ယၤ, ဒီးပှၤကဆၢန့ၢ်နၤစ့အိၣ်ဝဲ အိၣ်တဂၤခံဂၤညါမး, တကိးအမံၤဘၣ်, ယကပ့ၤ, နတၢ်နယီခံခါညါ, အလါလါတခါ အဘီဘီတခါ, ဝဲဆဲးယီၤတဂ့ၤနီၤ, ဆဲးယီၤတဂ့ၤနီၤ နမ့ၢ်ဆဲးယီၤအီၤလီၤကၠီလီၤ, ကိၢ်ကိၢ်ပၢ်ယိၤ, ကိၢ်ခါကိၢ်နၤလၢ အဝဲပဲပလးတၢ်, ပဲပလးတၢ်, မၤဘူးဒံးပၢ်တဲဝၤအီၣ်ထံချီ, ပဲပလးတၢ် ကဲဟဲက့ၤ, ဆ့ၣ်နီၤအီၤလၢ, ကဆ့ၣ်နီၤအီၤ, ပာ်လီၤကယီကယီ ပၢ်ကံ ပာ်လီၤကယီကယီ, ပာ်လီၤကဲကဲ နီၢ်တၢ်မး, လိၣ်လၢယၤ တဲနီၣ်ထီၣ်တဂ့ၤ တဲနီၣ်ထီၣ်ဒီးဝဲယါလီၤ, လၢညါန့ၣ်, လၢညါန့ၣ် ပှၤအဲၣ်ဒိးလၢ, ပှၤအဲၣ်ဒိးသ့ၣ်ညါလၢနယီၢ်န့ၣ်မး, နတဲ, တၢ်ခါလ့ၤမံၤဧါ, လ့ၤမံၤဧါ, အိၣ်ဝဲအီၣ်လုၢ်သံသီၣ်လၢ်လၢ ဘၣ်ထိးဖဲလဲၣ်တၢ်ခါအံၤ, ထိးဝဲဘၣ်, ထိးလၢ, ယမိၢ်အီၣ်သံချီယဲ, လ့ၤမံၤ, မိၢ်လ့ၤမံၤကလဲၣ်, တဲတၢ်သံသိန့ၣ် နဂီၢ်မးဘၣ်ယၤ, တမုာ်ယၤ, တဝဲပအီၣ်တမုာ်တၢ်, ယၤန့ၣ် ယၤန့ၣ် ထံချီမၤတဂ့ၤနီၤမး, ဘိၣ်လီၤ ဘိၣ်လီၤ, မ့ၢ်ပှၤအီၣ်တလၢၤ တဘၣ်အီၣ်လီၤ, တမ့ၢ်ဘၣ် ပာ်ကံ, နၤဒ်ခံပူၤ, ပမ့ၢ်နအီၣ်ဒီးဝဲလီၤ, ကတဲနၤမ့ၢ်အီၣ်လၢာ်ဝဲ, ကတဲနၤ, ပပဲဂၤန့ၣ်နမၤနီၣ်ပာ်, ပာ်ကံ, နမ့ၢ်ပီၢ်တၢ်က့ၤနအီၣ်န့ၣ်လီၤ, ဘလၣ်ဒၣ်, မ့ၢ်ကီၢ်ခိၣ်, ဘလၣ်ဒၣ်ပဲ, ပဲဘလၣ်ဒၣ်, အ့ၣ်န့ၢ်လၢၤဘၣ်တၢ်တခါ အ့ၣ်န့ၢ်လၢအပူၤဟီ, နမ့ၢ်ထီၣ်ဝဲန့ၣ်မး ပှၤကူၣ်ဝဲ, ဘၣ်ပျဲနၤန့ၣ်, နမံလၢဒိပှၢ်, ဒိပှၢ်ဘံၣ်လီၤမဲာ်, ဖါတံၢ်က့ၤလံဧါ, ဖါတံၢ်လၢကီၢ်ချၢဟဲက့ၤဟး အဲၣ်ဒိးထံၣ်နၤ, က့ၤလၢကီၢ်ချၢညါဒုး, အဃိန့ၣ် ခ့ဒီးနၤဆၣ်ဝံၣ်ဝံၣ်တပစၢ်, ပကလဲၤအီၣ်တၢ်တပစၢ်နီၤ ပာ်ကံနီၤ, နီၤ, ဟီ, ဟီ, ဟးလၢတၢ်ကိၢ်, ဟးလၢတၢ်ကိၢ်တက့ၤလီၤနီၤ, ဟးတၢ်ကိၢ်လီၤ, မၤလၢနမ့ၢ်တတုၤဒီး, ပကဲသုးတဘူၣ်ဘၣ်ဒီး သုမ့ၢ်ပကဲသုး, နအဲၣ်ဒိးကဲသုးန့ၣ်, အပျံၤဒၣ်အပျံၤ, ဒၣ်ဝဲနံၤကိးပသူဒီး, မၤတၢ်လၢနမ့ၢ်အီၣ်တၢ်နၤ, မ့ၢ်ဘၣ်အံၤဘိၣ်ယဲမး, ဘိၣ်ယဲအံၤဒၣ်, ဘိၣ်ဒီးပဲ အအီၣ်ဝဲမးမၤလဲၣ် ကဲသးဒၣ်လီၤပာ်ကံ, နက့ၤလၢကီၢ်ချၢလီၤ, ကဒိမၤလၢကီၢ်ချၢ ပှၤလဲၤပနၢ်လၢကွ့လၢလဲၣ်, တလးနထံၣ်ဧါ, လၢကီၢ်ချၢန့ၣ်, ဝဲဒၣ်ကဒီး ဝဲဒၣ်ကဒီးဖိခွါ, တၢ်ဘျုးနီၤ, ဖါတံၢ်, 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 မၤဖါတံၢ်အီၣ်ယၤ, ဖါတံၢ်အီၣ်ဝံၤလံ, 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 မ့ၢ်ဒီးမ့ၢ်ဝဲအီၣ်ဝံၤလံ, အစၢ်အီၣ်ဒီးလိၣ်ဧါ, နီၤ, တၢ်တၢ် ဝဲန့ၣ်လီၤ, ကိးညါကဲ, တလါ, ဝဲဒၣ်လၢယၤ, နဖိဝဲန့ၣ်, နဖိဒိၣ်မုၣ်, နဖိတဒါ, နဖိတဒါန့ၣ်, နဖိတဒါလီၤ, နဆိကမိၣ်လၢနလူၤလီၤမး, တၢ်တဒါမး, အီၣ်ဝဲယၤ ဖိဒါတလီၤဂာ်နၤလဲၣ်, နမိၢ်မး, အအိၣ်လၢန့ၣ်ကွၢ်လီၤပၢ်, အအိၣ်လၢအဟံၣ်န့ၣ် အကွၢ်လီၤဘီ, အဝဲဟဲက့ၤ, လၢဝဲတနံၣ်ညါရီဘၢၣ်ပှ့ၤအိၣ်တ့ၢ်ညါဝဲ, အိၣ်လီၤန့ၣ်မၤလီၤ, ဝဲထးမတၤလီၤ ဝဲဟ့ၣ်ဝဲတထံလီၤတထံလီၤ, အလီၤတထံအထီတထံလီၤ, ဘၣ်မၤခီလၢနၤတထံ, ခီသးကပၤလၢနကမး နဖိအိၣ်ခွံဂၤ, အိၣ်ခွံဂၤခါ, မ့ၢ်ဂ့ၤ, အဖိသၣ်ခွါဒီးခံဂၤ, ခံဂၤန့ၣ် အခီၣ်တဘ့ၣ်နီတဂၤ, အခီၣ်တဲာ်တဲာ်ကါခံဂၤလီၤ, ကါတဲာ်, ထီၣ်တၢ်ဆါဟံၣ်ခံဂၤလီၤ, ခါအံၤန့ၣ်, အဘျါ, တၢ်မ့ၢ်ဒီး, ပာ်ကဲမနီၤ, ထီၣ်တၢ်ဆါဟံၣ်ဘျီဃီလီၤဒီးပှဲၤခံဂၤန့ၣ်, ဘၣ်ဘျီဃီဒီး နီၢ်စဲးကဲး နီၢ်ဆှၢမိၢ်ပၢ်ကနၤ, ဒီးမ့ၢ်ကဟဲက့ၤဆှၢယၤန့ၣ်မး, နစဲးကဲးပှၤခိၣ်လၢမခိၣ်, ဘၣ်ညါဒီး, စဲးကဲးပှၤခိၣ်လၢဟဲက့ၤတဂၤခံဂၤညါဒီး, တခိၣ်, ဟ့ၣ်လိာ်ဝဲခံဝီလီၤ, တဒါ, တဒါလံဘၣ်လဲၣ်, တဒါ, တဒါ, နမ့ၢ်ပီၢ်န့ၣ် နဖိဒါဆံးလီၤဖိန့ၣ်လီၤ, ပှၤဆိကမိၣ်လၢနဖိဆံးနီၢ်န့ၣ် ပှၤဆိကမိၣ်လၢ နဖိမုၣ်အတဒါန့ၣ် မုၣ်ကနီၤဖိသၣ်ခွါလံ, ဝဲပဖိတဒါဖိသၣ်ခွါလံဒီး, နသးအိၣ်ပှၤနံၣ်လဲၣ်, အဘျဲၣ်န့ၣ်စးလီၤ 9 နံၣ်ဧါ. အဘျဲၣ်န့ၣ် 100. အဘျဲၣ်စးအါ 150. နတဲဘျဲၣ်စးအါလဲၣ်လီၤ. နကမံမ့ၢ်ဧါ မံမး, နကမံမ့ၢ်ဧါ မံမး, မံဒံးဝဲ, မံန့ၢ်ဒံး, နဟဲဟးဖဲ, နအီၣ်လဲၣ်, ဘၣ်ယၤလၢနၤလဲၤလၢဘီဃီန့ၣ်နၤလီၤမ့ၢ်ဧါ, နီၢ်တိၢ်ရ့ၣ်ဖီ, တိၢ်ရ့ၣ်ဖီဟဲဝဲ မိၢ်မိၢ်ဟဲ, မိၢ်ဟဲဘၣ်, အိၣ်ဘျီ, ပပၢ်ဟဲတမုာ်, အိၣ်လၢတၢ်ဂီၤလၢမး, လဲၤထီၣ်ဘါယွၤတမ့ၢ်ဧါ တၢ်ဘျီန့ၣ် မ့ၢ်, ဘီပှဲၤယၤတဲ, လူကီၢ်ချၢန့ၣ်လီၤ, ကီၢ်ချၢလဲၤဘါယွၤ, တဲနကဘၣ်လဲၤထီၣ်ဘါယွၤန့ၣ်မး ဘၣ်ယၤနၤမ့ၢ်, မ့ၢ်ဝဲလၢအိၣ်တဘျီ, ဖုယီၢ်ဟဲဟးခါဘၣ်လၢ, ဘၣ်လၢမုၢ်ကီၢ်ထံးန့ၣ် တဲဒၣ်လီၤ, တဲတကလၢၤဘၣ် ဘၣ်လဲၤထီၣ်ဘါယွၤ ဝဲဒၣ်ယတဲဒၣ်နၤထံၣ်က့ၤတ့ၢ်အၢတၢ်ဘျီ, ခဲလၢာ်တိ နဟဲက့ၤဘျီ, နတၢ်နာ်အယီၢ်တၢ်န့ၣ်ဒီး နဒိးစဲးကဲးဘူးက့ၤ, နဒိးစဲးကဲးသ့ဧါ, သ့ဝဲလၢယၤ ဒိးစဲးကဲးသ့လၢနဖဲလီၤ, အဝဲ, န ချံမး ကိညါလီၤ နဖးထီၣ်ဝဲ, ယဆိကမိၣ်နချံန့ၣ် အထီၣ်တၢ်ဆါဟံၣ်မ့ၢ်အကိညါလီၤလၢ, စဲးနထုးထီၣ်, ယကန့ၣ်အကျဲးစဲး ချံတဘ့ၣ် တကးခံမး, အဝဲဟ့ၣ်အါထီၣ်ယၤယဲၢ်ပီၢ်တကးခံမး ယဘၣ်ဒီးချံတစဲး, အသူဝဲသုကဲ ယဲယပှ့ၤချံတဘ့ၣ်ဝံၤတဘ့ၣ်တဘ့ၣ်ဝံၤ ယချံယပှ့ၤဆါပှ့ၤဆါ အတၢ်န့ၣ်အိၣ်တ နထုးအီၣ်မနုၤလဲၣ်, နထုးအီၣ်မနုၤလဲၣ်, ထုးဝဲဘီၣ် ပှၤကညီ, အလဲၤဒီး, လဲၤဒၣ်ဝဲ, အမုၢ်ဂၤကွၢ်လဲၣ်, အလဲၤစဒ့, အမ့ၢ်စဒ့, အမ့ၢ်လဲၤစဒ့, အလဲၤစဒ့, အလဲၤစဒ့, ယလံၤ ယလံၤကလဲၤကီၢ်ချၢန့ၣ်, အမံၤလၢ, အလဲၤစဒ့, နမၤ, အလဲၤစဒ့, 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 အလဲၤ, နထံၣ်နမိၢ်မတၤလဲၣ်, အသ့ၣ်နီၣ်နၤ, သ့ၣ်နီၣ်နၤယါ, ဝဲပၢ်ယံ, အိ ဘၣ်သးလဲၤဖုယီၢ်မး, မ့ၢ်တချီန့ၣ်ကိးဝဲဒၣ်, တဲဝဲတၢ်လၢယီၢ်တချီန့ၣ် လဲၤအိၣ်ဖဲလဲၣ်, ကိးလၢယီၢ်တချီဘၣ်ယဲ, ကဘၣ်သးလဲၤဘၣ်သးဝဲယီၢ်တချီန့ၣ်, ယီၢ်တချီန့ၣ် ယီၢ်ကဒီးန့ၣ်အိၣ်ဒ်န့ၣ်လီၤ, ယီၢ်တချီကိးဝဲ, ယီၢ်တချီ, ပှၤကိးလၢမီၢ်တချီဝဲကိး, အစဒ့, အစဒ့, အစဒ့ အီၣ်ဒ်လဲၣ်အီၣ်, ကီၢ်ယၢ်ဖဲခွါ, ကီၢ်ယၢ်ဖဲလံ, အကလဲၤတၢ်ပျီဝဲ, အဝဲတဲဖုယီၢ်ဒီး တဲဟဲနီတဘျီ, ဖုယီၢ်ဧၢ, ကၠီလၢကၠီမး တၢ်ဟံၣ်ဘၣ်ပူၤလဲၣ်, ယဟံၣ်တဖျၢၣ်ဒီး နမ့ၢ်တဘျီဘျီ ယဘၣ်ထိၣ်ခွဲးလီၤ, ထိၣ်လီၤ, ဝံၤ ဒီးထိၣ်လီၤ, လီၤဖိတၢ်ဂ့ၤနီၤ, လီၤဖိတၢ်အီၣ်နၤ, နၤလံမး, ယမိၢ်ဒၣ်ဂဲၤလၢနၤ, တဲနၤ, အန့ၣ်လၢဘိန့ၣ် ပမိၢ်သးထံၣ်တၢ်နၤလီၤ, မၤထိၣ်, ထဲထူ မၤတဂ့ၤဘၣ်, မၤကိးဂီၤယၤ, မၤတိၢ်လၢဘျုး, မၤတိၢ်န့ၢ်အီၤတဘျုး, အမါမ့ၢ်ဟဲမၤတိၢ်န့ၢ်အီၤ, အကစၢ်တိၢ်တချုး, တိၢ်တိၢ်တၢၤဝဲတဆူၣ်, တိၢ်တိၢ်တၢၤဝဲတဆူၣ် အကစၢ်စုပူၤယၤ, ပှၤမၤတိၢ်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 ဝဲ ဆဲးယီၢ်လီၤတၢ်ဝဲလီၤထံၣ်လီၤ, ဆဲးယီၢ်, တၢ်တအီၣ်ဘၣ်ဝဲနီတမံၤလၢၤဒီး, ယမၤတိၢ်န့ၢ်က့ၤအီၤ, ပှၤဟဲတဂၤ နတဂၤလၢ, မူခိၣ်စူၤဖးဒိၣ်ညါ, မူခိၣ်စူၤဖးဒိၣ်ဝဲပၢ်ယံၤတဂၤ, အဝဲဃ့ဘါထုကဖၣ်, ယလဲၤကွံအီၤမ့ၤလၢ နထံနီတဘျီဘၣ် နမ့ၢ်တဖးဝဲဘၣ်, နဖးလီၤဒီး နန့ၣ်, မ့ၢ်လဲၤကတိၤ, တိၢ်န့ၣ်ယၤ, အဃ့ဘၣ်ဝံၤဝဲလၢ ဝံၤ, ထူထူခုၣ်, တိၢ်န့ၣ်အီၣ်ဝံၤလီၤ, မၤဘၣ်, ပယါဘၣ်လၢအဃ့ဖး, ကီးသးဒီ, ဝဲကူးဒီး, ကီးသးဒီ, တၢ်အံၤဒ်ထူထူအဲၣ်အိၣ်, မၤဒီးပူၤပူၤက့ၤ, အိၣ်လၢခံပူၤအံၤ ဒွံးအဲၣ်လၢ, မ့ၢ်ဘၣ်, ဒွံးမ့ၢ်အါ, တကးမူ တကးမူ, နပျးဒီးတဘၣ်ဘၣ်, ပှဲၤမ့ၢ်မၤဖူ, အလၢ, အီၣ်ထူၣ်လီၤ, အီၣ်ထူၣ်လီၤ, အမ့ၢ်ညါ, အအံၤအိၣ်ယလီၤ, ကဲတဲထံကီၢ်, သုမၤလၤဘူၣ်အါလၢ, ဟ့ၣ်လီၤဆိယၤနီဘိၣ်လီၤ, အိၣ်ဝဲတၢ်အိၣ်, အိၣ်လၢၤဘၣ်, ပၢ်ကံနတဟဲဒီးချံဘၣ်လဲၣ်, ပၢ်ကံနသံဒံးဘၣ်, နတဟဲဒီးချံဘၣ်လဲၣ်, ဟဲဒီးချံဘၣ်ပသိရိ, ဝ့ၤကိတမံၤ, မၤအိၣ်စဲးဖိ, တၢ်ဘျ့ယၤမူခိၣ်စူၤ, တဘျ့ဘၣ်မူခိၣ်စူၤကဲကဲလီၤတနၤ, ပှၤလီၤဘၣ်သ့, မူခိၣ်တသ့ဘၣ်, မိၢ်တကဲလီၤ, ပၢ်ကံတၢ်ဘျ့ယၤ, ဘျ့ဘၣ်နၤ, အဘၣ်သးမံပှၢ်မံဘၣ်ဘျဲမနၤ, နလဲၤဖဲလဲၣ်ဒီး, ပုၢ်သ့ၣ်မနၤ ဟဲက့ၤလၢကီၢ်ချၢယၤ, ဟဲက့ၤတုၤလံ, ဟဲက့ၤတုၤလံ, ဟဲက့ၤတုၤလံတခီဖံးန့ၣ် ဒွးလၢအံၣ်ပူၤန့ၣ် ပဘၣ်ဆိနီတသံဧၢ, ကွၢ်လဲၤကိၣ်န့ၣ်နီၤ, နဘျုးဂ့ၤ, နဘျုးဂ့ၤ, ဂုာ်တီၤပ့ၢ်, ကလဲၣ်နၤ နအိၣ်ဃိဒိၣ်တသ့ယၤ, ကွၢ်နၤဂ့ၤလီၤ, နတသ့ၣ်ညါသးဘၣ် နဆိကမိၣ်တၢ်တဆါဘၣ်န့ၣ်, တၢ်ဆါဝဲသိး ဆါန့ၣ် ဘၣ်ဒဲးအါ, ကလီကလီနီၤ, ကလီကလီ, အခိၣ်သၣ်ဃံလ့တပျၢ် ကဘၣ်ကၠီၤသီ, ဒဲးဘၣ်ဒဲးဒီး, အီ ၤ, ဒီးမ့ၢ်စံးနၤဒဲးထးသိးသိး, တတူၢ်မၤတဂ့ၤသၢဘၣ်နပၢ်ဆါ, မၤတဂ့ၤပၢ်ယံၤ, ယီၢ်ဒ့ဆါယမံနီၤတခၢၣ်နၤ ဝဲပယီၤဒ့ဆါဘၣ်လၢဂီၢ်, အမံနီၤတဘၣ်ဒီး တမံနီၤက့လီၤ. ယကဘၣ်အၢလၢာ်လံ. ဒီးအတၢ်တၢ်အံၤ အတၢ်တၢ်ခါအံၤ, အဟဲ, အမ့ၢ်ဟဲ, အဝဲမ့ၢ်ဟဲဘါယွၤသ့ၣ်မနၤ ဟဲတဘ့ၣ်လိာ်ကါလီၤ. ဟဲဘိၣ်န့ၣ် အဆ့ကညီ ဆ့ကညီန့ၣ် ဟးဘိၣ်ဝဲကါ, တုၤလၢထီၣ်ဘါယွၤမး, အဝဲသ့ၣ် တၢ်ကိၢ်လီၤ, တၢ်ကိၢ်လီၤ ခီပံၤန့ၣ်ဂ့ၤမး, နန့ၣ်နခိၣ်ဘျီၣ်ဘျီၣ်ဖးပၢ်န့ၣ်, ယူၤယီၣ် ပာ်ကဲနၤဒိၣ်မးလီၤ. အိၣ်ဘှံးအိၣ်သါတချုးအက့ၤဒီး အိၣ်ဖံ, ဘၣ်အိၣ်လၢနၤ, ဖံ, ဝံၤတၢ်လံ, ဘီၣ် ဘီၣ် ဘီၣ်, ဘီၣ် ဘီၣ် ဘီၣ်, ယၤနၤယပီၢ်ဒီးနၤကဲထီၣ်, ဒီးမူနၤကဲ, တၢ်ဘျါကီး, ထီၣ်ကလဲာ်ကီး, လဲၤမိၢ်ခးကီး, အဝဲ, အဝဲ, ပညၣ်ကီး, ဝါ ဝါ ဝါ, အိၣ်နၤ သံသၣ်ကွၢ်လၢ အကွံယၤဒီးမနုၤလဲၣ်, ဖိသၣ်ကသံၣ်, ပၢ် ပၢ်, လဲၤဂ့ၤ, ဖူလဲၤဂ့ၤ, ဖူလဲၤ, ဖူလဲၤ, မ့ၢ်တလဲၤကိးယၤလဲၣ်, အဘဲ, မ့ၢ်တလဲၤဘၣ်, ဖိ, မၤ မၤ, နတဲဘၣ်မ့ၢ်တလဲၤဘၣ်ကၠီကိးယၤ မ့ၢ်တလဲၤဘၣ်ကၠီ ဘၣ် ဆူဘၢ ဆူဘၢ ယဲယမၤ ပှဲၤဘၣ်ပှၤ ဆါဝဲ နဆဲးယီၢ်ဒီးဝဲကွံာ် အကနၣ်မိၢ်မိၢ်မ့ၢ်တလဲၤဘၣ်ကၠီကိး ကၠီဝါဂၤကိး မ့ၢ်တလဲၤဘၣ်ကၠီ မ့ၢ်တလဲၤဘၣ်ကၠီ ယမိၢ်ကံချံ တနံၤ ဖဲဝဲဘှဲဖဲ လၢန့ၣ် ဟဲမၤဘူလၢကၠိတဂ့ၤ, ဝဲခူကမ့ၢ်ဝံၤလံ, ဟိပံ, တံၤတံၤကမၤ, တံၤတံၤကမၤ, တံၤကမၤ.